ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ် ကီၢ်ပူၤကီၢ်ချၢ သးအိၣ်ဆၢဂ့ၤဆၢဝါဘၣ်သုကိးဂၤဒဲးလီၤ. တဂီၤညါအံၤ တၢ်လၢယအဲၣ်ဒိးတဲလီၤဆူ ယမူသကိး Facebook လၢဒိကနၣ်ဝဲဒၣ် ယတဲလီၤတၢ်သ့ၣ်တဖၣ်မ့ၢ်နီၤ. အဃိသတးန့ၣ်န့ၣ် အဝဲတဂီၤညါအံၤ ယကတဲလီၤတၢ်န့ၣ် တမ့ၢ်ဝဲဒၣ်တၢ်လီၤတိၢ်လီၤဆီဘၣ်. ဒီးကမ့ၢ်ဒၣ်တၢ်တခါန့ၣ် စံးဒၣ်န့ၣ် တၢ်လၢထံကီၢ်တဘ့ၣ် ပှၤကလုာ်တဖု ဒီးပှၤတဖုဘၣ်တကရၢ အတၢ်လဲၤထီၣ်လဲၤထီမ့ၢ်အိၣ်, ဒီးအတၢ်ဃူတၢ်ဖိးမ့ၢ်အိၣ်, ဒီးအတၢ် ကြၢးသိထဲသိးမ့ၢ်အိၣ်န့ၣ် ကဘၣ်မ့ၢ်ဝဲဒၣ်ပှၤတဖုပှၤတကရၢလၢ အခိၣ်အနၢ်အီၤ ကဘၣ်မ့ၢ်ပှၤကူၣ်ဘၣ်ကူၣ်သ့, ဒီးထံဖိကီၢ်ဖိအီၤ ကဘၣ်မ့ၢ်ပှၤကူၣ်ဘၣ်ကူၣ်သ့, ဒီးပှၤပၢတၢ်ပြးတၢ်အီၤ ကဘၣ်မ့ၢ်ပှၤကူၣ်ဘၣ်ကူၣ်သ့န့ၣ်လီၤ. ဆၢကတီၢ်ခဲအံၤန့ၣ် ပကထံၣ်ဘၣ်လၢပဝဲ ပှၤကညီဖိလၢကီၢ်သူလ့ၤပူၤသ့ၣ်တဖၣ်န့ၣ် ဘၣ်မနုၤဃိလၢပတဃူတဖိး နီၣ်ဂံၢ် 1 ဒီးအိၣ်လၢပတဃူတဖိး ပတအိၣ်ဃူအိၣ်ဖိးဘၣ်န့ၣ် လၢမနုၤအဃိလဲၣ်န့ၣ် တၢ်ဂ့ၢ်န့ၣ်ကဲဘၣ်သးဒ်လီၤ. တဘျီတခီၣ်န့ၣ် ခီဖျိလၢပခိၣ်ပနၢ်သ့ၣ်တဖၣ်န့ၣ် ပတပာ်ကမၣ်ဘၣ် ဒီးမၤတ့ၢ်ဝဲလၢအဂ့ၤကတၢၢ်လံ, မၤလိန့ၢ်တၢ်လၢ တၢ်လဲၤခီဖျိပူၤအါမံၤအါမံၤ, ဒီးဒ်ထံၣ်ဝဲအသိးဒီးမၤဝဲ, ဒီးပတထီဒါဘၣ်, ဒီးတၢ်မၤလိန့ၢ်တၢ်အဃိသတးဒီးတၢ်ကဘၣ်လီၤန့ၣ်တခါ, ဒီးခံဂၤတခါန့ၣ် ပပှၤကလုာ်ပသူၣ်ဘီၣ်သးစၢ်ခဲအံၤသ့ၣ်တဖၣ် လၢထံဂုၤကီၢ်ဂၤမ့ၢ်ဂ့ၤ လၢထံလီၢ်ကီၢ်ပူၤမ့ၢ်ဂ့ၤန့ၣ် ခီဖျိလၢမၤလိန့ၢ်တၢ်လၢ လံာ်ကဘျံးဝါပူၤမ့ၢ်ဂ့ၤ, မၤလိန့ၢ်တၢ်လၢ ထံကီၢ်သ့ၣ်တဖၣ်တၢ်အိၣ်သးပူၤမ့ၢ်ဂ့ၤန့ၣ် တၢ်ဖုၣ်ထံၣ်ဖုၣ်ထီသ့ၣ်တဖၣ် ပာ်ဒ့ၣ်ပာ်ကမၣ်လိာ်သးသ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. နီၢ်နီၢ်တခီန့ၣ် တၢ်လၢယအဲၣ်ဒိးတဲသ့ၣ်တခီန့ၣ်ဒ်အံၤလီၤ. ပပှၤကလုာ်လၢအိၣ်လၢထံချၢကီၢ်ချၢမ့ၢ်ဂ့ၤ, အိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, ခိၣ်နၢ်မ့ၢ်ဂ့ၤန့ၣ် ပကဘၣ်သ့ၣ်ညါလီၤပသး တၢ်ပံတံနံဖိဒၣ်လဲာ်န့ၣ် ပမ့ၢ်တပာ်လုၢ်ပာ်ပှ့ၤအီၤန့ၣ် ပတၢ်ဃူတၢ်ဖိးအိၣ်တသ့ဘၣ်, ဒီးတၢ်လဲၤထီၣ်လဲၤထီအိၣ်တသ့ဘၣ်န့ၣ်လီၤ. ဘၣ်မနုၤဃိပတဲန့ၣ်လဲၣ်န့ၣ် တဘျီတခီၣ်န့ၣ် ပကဲဝဲဒၣ်ကမျၢၢ်တဂၤ ဒီးပလဲၤဆိကမိၣ်ဝဲဒၣ် ကီၢ်ဆၣ်ခိၣ်သုးရ့ၣ်ခိၣ် အတၢ်ဆိကမိၣ်, ဒီးပကဲဝဲဒၣ် ကမျၢၢ်တဂၤ ပလဲၤဆိကမိၣ်ဝဲဒၣ် ခိၣ်နၢ်ဖးဒိၣ်အတၢ်ဆိကမိၣ်, တၢ်ဝဲန့ၣ်န့ၣ် တမ့ၢ်ခိၣ်နၢ်တၢ်ကမၣ်ဘၣ်, မ့ၢ်ဝဲဒၣ် ပဝဲသ့ၣ်ထံဖိကီၢ်ဖိပတၢ်ကမၣ် နီၣ်ဂံၢ် 1 တခါ, နီၣ်ဂံၢ်ခံခါတခါန့ၣ် ပကဲခိၣ်ကဲနၢ်, ပကဲလၢ ခိၣ်နၢ်ဖးဒိၣ်ဖးထီလံ. ဘၣ်ဆၣ်သနာ်က့န့ၣ် ပလဲၤဆိကမိၣ်ဝဲဒၣ် ပှၤမုၢ်ဆ့ၣ်မုၢ်ဂီၤတၢ်ဆိကမိၣ်, ပလဲၤဆိကမိၣ်ဝဲဒၣ်ပှၤမဟါမဆါအတၢ်ဆိကမိၣ်, အဃိသတးန့ၣ်န့ၣ် တမ့ၢ်ဝဲဒၣ် ပှၤသ့ၣ်တဖၣ်န့ၣ်တၢ်ကမၣ်ဘၣ်, မ့ၢ်ဝဲဒၣ်ပတၢ်ကမၣ်စ့ၢ်ကီးလီၤ. ဒ်န့ၣ်အသိးန့ၣ် တၢ်လၢယအဲၣ်ဒိးတဲဟီန့ၣ် နီၢ်နီၢ်တခီန့ၣ်ဒ်အံၤ, ပကဲသုးရ့ၣ်ခိၣ်တဂၤန့ၣ် ပကဘၣ်ဆိကမိၣ်ဝဲဒၣ် ပတၢ်ဆိကမိၣ်န့ၣ် အကတီၢ်ကဘီၣ်ဝဲဒၣ်ထဲ ဖဲသုးရ့ၣ်ခိၣ်ဒီးတၢ်ဖံးတၢ်မၤန့ၣ် ပကဘၣ်မၤဃ့ၢ်ဃီၤဒီး ပကဲဝဲဒၣ်ကမျၢၢ်တဂၤ ယမူယဒါန့ၣ်မ့ၢ်တၢ်မနုၤလဲၣ်, ဒီးယကဘၣ်မၤဝဲဒၣ်တၢ်မၤဝဲန့ၣ် လၢယဘၣ်ဆိကမိၣ်ဒီးယဘၣ်မၤန့ၣ်ဃ့ၢ်ဃီၤဒီး ဒီးယကဲဝဲဒၣ် ကီၢ်ခိၣ်ကီၢ်နၢ်တဂၤ ယတၢ်မၤန့ၣ်တၢ်မနုၤလဲၣ် ယဘၣ်ဆိကမိၣ်ဃ့ၢ်ဃီၤဒီး ဆၢကတီၢ်ခဲအံၤန့ၣ် လီၤမၢ်သးဒ်သိးပတဲလဲၣ် ပယူၤထံဒီးပတတုၤလီၤ ပထီၣ်သံးဒီးပတထီၣ်ဘး, ပကူထံဒီးပခီၣ်ဒ့တကၠီၣ်, ဒီးပကူထံဒီးပတထီၣ်ကၢၢ်, အဃိသတးန့ၣ် ကဲအီၤတၢ်ကီတၢ်ခဲတခါ. ဘၣ်မနုၤအဃိလဲၣ်န့ၣ် ပကဲကမျၢၢ်တဂၤ ပလဲၤဆိကမိၣ်ဝဲဒၣ်သုးရ့ၣ်ခိၣ်တၢ်ဆိကမိၣ်, ပကဲသုးရ့ၣ်ခိၣ်တဂၤ ပလဲၤဆိကမိၣ်ဝဲဒၣ်ကီၢ်ခိၣ်တၢ်ဆိကမိၣ်, ပကဲကီၢ်ခိၣ်တဂၤ ပလဲၤဆိကမိၣ်ဝဲဒၣ် ပှၤတၢ်ညါအီၤတဂၤတၢ်ဆိကမိၣ်, အဃိသတးန့ၣ်န့ၣ် တဘျီတခီၣ်န့ၣ် ကဲဝဲဒၣ်တၢ်လီၤမၢ်ဖးလၢကျဲဝဲလီၤ. ခီဖျိလၢပကဲဝဲန့ၣ် တၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်န့ၣ် ခဲလၢာ်န့ၣ် အတၢ်တကမၣ်နီတဂၤဘၣ်. ယထံၣ်ဘၣ်လၢယခိၣ်ယနၢ်ဒီးတမ့ၢ်တၢ်ကမၣ်ဘၣ်, ထံဖိကီၢ်ဖိဒီးတမ့ၢ်တၢ်ကမၣ်ဘၣ်, ယသိၣ်ဘုသိၣ်မုၢ်ဒီးတမ့ၢ်တၢ်ကမၣ်နီတဂၤ. ခီဖျိလၢပတၢ်ဆိကမိၣ်ဆိကမးန့ၣ် ပတၢ်ထံၣ်တၢ်လဲၤခီဖျိန့ၣ် တဒ်သိးလိာ်သးဘၣ်, ဒီးအကဲဝဲဒၣ်တၢ်ဘါဝဲ. တၢ်လၢယအဲၣ်ဒိးတဲဟီန့ၣ် ကညီဖိလၢထံချၢကီၢ်ချၢမ့ၢ်ဂ့ၤ ကညီဖိလၢထံပူၤကီၢ်ပူၤမ့ၢ်ဂ့ၤန့ၣ် တၢ်လၢအရ့ဒိၣ်ကတၢၢ်န့ၣ် ပကဘၣ်မၤအီၤဒိၣ်န့ၢ်ဒ်ပပာ်ကမၣ်, တၢ်လၢပဘၣ်မၤအီၤန့ၣ် အလီၢ်အိၣ်ဝဲတပှၢ်တၢၢ်လၢပဘၣ်မၤလီၤ. ဒ်န့ၣ်အသိးန့ၣ် ဘၣ်မနုၤအဃိန့ၣ် ပထံၣ်ဘၣ်လၢ ပှၤပျုၢ်ဝဲၢ်တနီၤနီၤ ပတဲလဲၣ် ခိၣ်နၢ်တနီၤနီၤ, ခိၣ်နၢ်တနီၤနီၤ ထံဖိကီၢ်ဖိမ့ၢ်တဲဘၣ်တကဲဒီး ပကတဲပာ်ဒ့ၣ်ပာ်ကမၣ် ကန့ၣ်အိၣ်, ဒီးတဘျီတခီၣ်န့ၣ် ခိၣ်နၢ်န့ၣ် မၤလဲၣ်သးအီၤသလီဒီး ထံဖိကီၢ်ဖိပာ်ဒ့ၣ်ပာ်ကမၣ်တၢ်ကန့ၣ်အိၣ်, တၢ်သ့ၣ်တဖၣ်န့ၣ် တမ့ၢ်တၢ်နီတမံၤဘၣ်. မ့ၢ်ဒၣ်တၢ်တခါလၢပတၢ်ကူၣ်ဘၣ်ကူၣ်သ့န့ၣ် အပတီၢ်တဒ်သိးလိာ်သးဘၣ်, ဒီး လၢပတဲကွၢ်တ့ၢ် ပတၢ်ကူၣ်ဘၣ်ကူၣ်သ့ပတီၢ်ဒ်သိးဒီး တၢ်လဲၤခီဖျိဒီးပတီၢ်ဒ်သိး တၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်န့ၣ်လီၤ. တၢ်လၢယအဲၣ်ဒိးတဲအီၤန့ၣ် အဂၢၢ်န့ၣ်တခါန့ၣ်ဒ်န့ၣ်လီၤ. ဒီးခံခါတခါန့ၣ် တၢ်လၢယအဲၣ်ဒိးတဲအီၤန့ၣ် ယအဲၣ်ဒိးတဲဒ်လဲၣ်န့ၣ် ဖဲအပူၤကွံာ်မဟါကၢန့ၣ် ပှၤတဲဝဲဒၣ်န့ၣ် ပှၤသုးမုၢ်ဒိၣ်ကဘၣ်အိၣ်တဖုဃီလီၤ. အဝဲန့ၣ်တတဲ တၢ်ဆိကမိၣ်ဆိကမးန့ၣ် ဟဲသီၣ်ထီၣ်ကွဲကွါသီၣ်ဒီဒီဆၢ, ဒီးသီၣ်ဝဲဒၣ်ဒီဒီဆၢန့ၣ် အိၣ်ဝဲဒၣ်ဒ်န့ၣ်. နန့ၣ် မ့မ့ၢ်ယၤန့ၣ် ယသးတဆံ ယသးတဟးဂီၤ မ့ၢ်ဝဲဒၣ်ကသူ မ့ၢ်ကသူလၢပှၤဒိကိၢ်ထီၣ်ကီး, ထံၣ်တလၢလံအဃိသတးဒီး ပှၤဒိကိၢ်ထီၣ်, လၢနၤပှၤကိးဂၤဒဲးန့ၣ် ပှၤကဘၣ်ဒိကိၢ်ထီၣ်ကီး, ပတဲလၢကကဲထီၣ်ဝဲဒၣ်ဒ်န့ၣ်န့ၣ် ပဟံးအဒိလီၤ. ကနၣ်မ့ၢ်ထံ ဘၣ်ဆၣ်သနာ်က့န့ၣ် ပထံၣ်ဘၣ်ဒိလီၤ. ဒီးပမၤသုးမုၢ်ဒိၣ်န့ၣ် ပလါမုၢ်လါလဲတအိၣ်ဘၣ်. ဒီးတဘျီတခီၣ်န့ၣ် တၢ်မူဒါလီၤဘၣ်ပှၤလၢထံကီၢ်ပှၤကလုာ်ဒီး ပဘၣ်သံယိန့ၣ် ဒီးပတီၢ်တုၤဒၣ်လဲာ်လၢပဘၣ်ခွဲးန့ၣ်အိၣ်ဝဲဒၣ်ဖဲန့ၣ် ဒီးနခွဲးထီၣ်သုဒီး ပှၤတဲဝဲဒၣ် သုကဲဝဲန့ၣ်ဝဲန့ၣ်ဖီၣ်ဆူၣ်သု, ဘျီအိၣ်ဝဲဒၣ်လဲၤတဲန့ၣ် ပယီၤအါန့ၣ် ပယီၤန့ၣ်တဲဒၣ် သုကဲဒ်န့ၣ်န့ၣ် ဖီၣ်ဆူၣ်သု, တၢ်ဝဲန့ၣ်န့ၣ်မ့ၢ်စ့ၢ်ကီးတၢ်မၤကဒုၣ်ဒါတၢ်မၤတခါ ဒီးတခါဒီးပှၤကလဲၤတဲဒၣ် ဒ်သိးပကရၢပှၤန့ၣ် မူကသ့လဲၤကသ့အဂီၢ်န့ၣ် တဘျီတခီၣ်ဒီးပကတဲဒၣ် တၢ်ခိတၢ်သွဲလၢအကြၢးအဘၣ်ဒီး ပကဘၣ်ဃ့စ့ၢ်ကီး, ဒီးတဘျီတခီၣ်ဒီးတဲလဲၣ်န့ၣ် အဝဲန့ၣ်ပကတဲလဲၣ် ခဲနုာ်န့ၣ်ဃ့တၢ်လၢ မတယါမ့ၢ်တၢ်မနုၤဟးဃ့တၢ်ကန့ၣ်တခါ, ဒီးသၢခါတခါန့ၣ် ဟ့ၣ်ပသုးမုၢ်ဒိၣ်အလါမုၢ်လါလဲတန့ၢ်ဘၣ်, ဒီးနီၣ်ဂံၢ်တၢန့ၣ် ပကဘၣ်ခွဲးအီၤလၢသုး အဝဲန့ၣ်တခါ, ဒီးခံခါတခါန့ၣ် ပတၢ်ကျိၣ်စ့လၢဟဲဝးန့ၣ် ပတမ့ၢ်နဲၣ်ငါဒီး ပတမ့ၢ်ဝဲဒၣ် တၢ်ပမ့ၢ်ပှၤပၢၢ်ဆၢတၢ်ဖိလီၤ. အဃိသတးန့ၣ်န့ၣ် ပကဘၣ်ဆှၢတၢ်ခိတၢ်သွဲန့ၣ်ကအိၣ်တခါ ဒီးပကဘၣ်ခွဲးအီၤက့ၤပသုးမုၢ်သံၣ်ဘိန့ၣ်ကအိၣ်တခါ, ဒီးတဘျီတခီၣ်န့ၣ် ထံဖိကီၢ်ဖိန့ၣ်လၢအလိာ်ကမၣ်န့ၣ်ကအိၣ်လီၤ. ပကတဲခိၣ်နၢ်လၢအလိာ်ကမၣ်တအိၣ် ထံဖိကီၢ်ဖိလၢအလိာ်ကမၣ်န့ၣ်အိၣ်လီၤ. ဒီးတဘျီတခီၣ်န့ၣ် ပထံဖိကီၢ်ဖိန့ၣ် တုၤဒၣ်လဲာ်လၢ အမ့ၢ်လိာ်ကမၣ်န့ၣ် ပှၤခိၣ်နၢ်သိၣ်က့ၤသီက့ၤ ဘှီက့ၤဒိဘၣ်တီၢ်ဘၣ်ဒီး ဒိဘၣ်ဃးဘၣ်ဒီးကအိၣ်, နာ်က့န့ၣ် မ့ၢ်ဒိဘၣ်တီၢ်ဘၣ်တုၤဒၣ်လဲာ်ဖဲန့ၣ်န့ၣ် ပထံၣ်ဘၣ်လၢပှၤပာ်ကဒ့ပာ်ကမၣ်န့ၣ် ဒီဒူၣ်လီၤထၢ, နီၣ်ဂံၢ်တၢထံၣ် ခွဲးဆိၣ်သုး, နီၣ်ဂံၢ်ခံထံၣ်ထံၣ် အါထၢတၢ်ခိတၢ်သွဲ, နီၣ်ဂံၢ်သၢထံၣ်ထံၣ် မၤဒၢးက့ၤအပှၤကလုာ်, ကန့ၣ်ဝဲပထံၣ်ဘၣ်န့ၣ် တဘျီတခီၣ်န့ၣ် တၢ်ကစီၣ်ကန့ၣ်ဒီး ပသးတမုာ်က့ၤဘၣ်, ဒီးပမၤယီၤတသ့စ့ၢ်ကီးဘၣ်. နီၢ်နီၢ်တခီန့ၣ် တၢ်လၢအဝဲန့ၣ်န့ၣ် ပကတဲဒၣ်လၢသုးမုၢ်ဒိၣ်ကအိၣ်ထီၣ်တဖုဃီန့ၣ် ဆိကမိၣ်ထံထံယိာ်ယိာ်, မ့ၢ်သုမ့ၢ်မၤဖဲသုးမုၢ်ဒိၣ်တဖုဃီန့ၣ် မ့ၢ်တၢ်ခိတၢ်သွဲန့ၣ် ခဲအံၤတဃ့လၢညီဘၣ်, နီၣ်ဂံၢ်တၢထံၣ်, ခံမ့ၢ်ကညီသုးမုၢ်ဒိၣ်န့ၣ် မ့ၢ်ပှၤကညီတခွဲးလၢၤ, တၢ်သၢထံၣ်န့ၣ် မ့ၢ်ကညီဖိတတီၢ်လၢညီကညီဖိဘၣ်, ဆိကမိၣ်မ့ၢ်ထံနီၤ. တဘျီတခီၣ်တၢ်ဂ့ၢ်ကဲဒၣ်သးသိကီးန့ၣ် ပသးတမုာ်စ့ၢ်ကီးဘၣ်. ပဟ့ၣ်လါဒိလီၤ သဝီတဖျၢၣ်အပူၤန့ၣ် ပယီၤလဲၤဒွဲၣ်ဘၣ်ဝဲဒၣ် အဘျီခံ, ပတဲခံဘျီသၢဘျီန့ၣ် အိၣ်ဒီဒူၣ်ဒီထၢ, ခးသံဘၣ်သဝီဖိန့ၣ် အိၣ်ဒီဒူၣ်ဒီထၢ, လၢဆ့ၣ်လိာ်လဲလိာ်ဒီးပှၤသဝီဖိတဂၤန့ၣ် မၤကမၣ်တၢ်အဃိသတး KNU လဲၤပိာ်ထီၣ်ယဟးဘၣ်ဃုာ်အနံၣ်ပှဲၤန့ၣ် KNU ကယွဲၢ်ဝဲဒၣ် ကညီအဘုဖီတၢ်မနုၤန့ၣ် ယတနၢ်ဟူဒံးဘၣ်, ယတထံၣ်လၢယမဲာ်ဘၣ်နီၤ, ယနၢ်ဟူဒ်ကအိၣ်ဘၣ်သ့ ယတထံၣ်ဒ်လၢယမဲာ်ဘၣ်, မ့ၢ်ပယီၤယွဲၢ်ပှၤကညီဘုဖီန့ၣ်ယထံၣ်, အဃိသတးန့ၣ်န့ၣ် ပပှၤကလုာ်န့ၣ် တဘျီတခီၣ်န့ၣ် ပအဲၣ်ဒိးမၤဂ့ၤတၢ်လီၤ. ပတဲဒၣ်ပှၤဒိသဝီတဖျၢၣ်န့ၣ်အပူၤန့ၣ်န့ၣ် ထံကီၢ်ဖိတဂၤန့ၣ် အီၣ်ဖံးတၢ်လီၤ. အပုၢ်အဝဲၢ်န့ၣ် ကတၢၢ်ဒီး ကတဲအမူသကိးန့ၣ် ကတၢၢ်ဒီးကဒါဒီး အဝဲပကဲ ပှၤဘၣ်မူဘၣ်ဒါတဂၤဒိလီၤမး, ယဲတမ့ၢ်ပှၤဘၣ်မူဘၣ်ဒါ, အဒိန့ၣ် ပှၤဘၣ်မူဘၣ်ဒါတဂၤန့ၣ် ပလဲၤ ပကတဲန့ၣ် ပလဲၤမၤဘၣ်မးနီၤ, ပလဲၤမၤဘၣ် ပလဲၤတီၢ်ဘၣ်, ဘၣ်ဒီးတၢ်ကစီၣ်ဒီးထီၣ်ဝဲဒၣ်လၢ KNU န့ၣ် တီၢ်ဝဲဒၣ်တၢ်လီၤ. အဃိသတးန့ၣ် ပဘၣ်ဆိကမိၣ်အမ့ၢ်ထံ ဖဲတခိၣ်ထဲသိးတၢ်မၤဒီးကဲထီၣ်အဂီၢ်န့ၣ် နၤဒီးယၤပဝဲကညီဖိကိးဂၤဒဲးန့ၣ် တၢ်လၢပကဘၣ်ပှ့ၤတံၢ်တခိၣ်န့ၣ် တၢ်မနုၤလဲၣ်, တၢ်လၢအရ့ဒိၣ်ကတၢၢ်န့ၣ် တမ့ၢ်နီတမံၤ. တထံၣ်န့ၣ် ပပှၤကလုာ်န့ၣ် ကဘၣ်အိၣ်ထဲဃ့ဒၣ် အထံအကီၢ်ဒ်လီၤတံၢ်န့ၣ် ထံကီၢ်သ့ၣ်ညါန့ၣ် ဒိးသန့ၤအသးလၢမနုၤလဲၣ်, ဒီးဖဲလၢတၢ်အီၣ်ပၢၢ်ဆၢတအီၣ်မ့ၤဒၣ်ဆၢကတီၢ်န့ၣ် ပကဘၣ်ထၢသုးဒီးပကဘၣ်မၤဂ့ၤထီၣ်က့ၤပထံပသီ အဝဲနီၣ်ဂံၢ်တၢတခါ, ခံခါတခါလၢပဂံၢ်ပဘါကအိၣ်န့ၣ် တၢ်ခိတၢ်သွဲန့ၣ်ပကဘၣ်ထၢ, ဒီးသၢခါတခါန့ၣ် ပကတဲလၢပှၤကလၢအလိာ်ကမံလိာ်ကမၣ်ဒီး ပကဘၣ်ဘှီန့ၣ် ပကဘၣ်အိၣ်စ့ၢ်ကီး, လၢပတဘှီတၢ်မဲာ်ညါန့ၣ် ဘျီတခီၣ်န့ၣ် ပကဲထီၣ်ဝဲဒၣ် ပမၤဂ့ၤတၢ်လီၤ. ဘၣ်ဆၣ်နာ်က့အီၤ တၢ်ဒဲးဘးလၢပပှၤကလုာ်အဂီၢ်လီၤ. ဒ်န့ၣ်အသိးန့ၣ် ပပုၢ်ပဝဲၢ်လၢ မ့ၢ်တအဲၣ်ဒိးဝဲဒၣ်လၢပကတဲလဲၣ် တခိၣ်ထဲသိးတၢ်မၤဒီးကကဲထီၣ်က့ၤအဂီၢ်ဘၣ်န့ၣ် နၤဒီးပှၤပမီပမၤသကိး တဘၣ်လၢလီၢ် တဆံလၢလီၢ် တကထိလၢလီၢ် တကယၤလၢလီၢ်, ဒီးပမ့ၢ်မၤသကိးန့ၣ် ဆိကမိၣ်သးနၤတကဲထီၣ်ဘၣ်. ဒီးခံမံၤဝဲန့ၣ် ပှၤတနီၤနီၤန့ၣ်ထံၣ်ဝဲဒၣ်လၢ ပခိၣ်ပနၢ်ဖဲန့ၣ် မၤတၢ်လၢတၢ်ဖီခိၣ်န့ၣ် ကန့ၣ်ကန့ၣ်လီၤ. အကန့ၣ်ကန့ၣ်ဒၣ်လဲာ်န့ၣ် ပသးတဆံးဘၣ်. အရ့ဒိၣ်ကတၢၢ်လၢပဝဲကမျၢၢ်သ့ၣ်တဖၣ် နီၣ်ဂံၢ်တၢထံၣ် ပဝဲကမျၢၢ်သ့ၣ်တဖၣ် ဒီးနီၣ်ဂံၢ်ခံထံၣ်တထံၣ်န့ၣ် ပဝဲလၢဟူးဂဲၤသုးမုၢ်ဒိၣ်လၢဟူးဂဲၤလၢတၢ်မဲာ်ညါ ဖိလံၤလၢ တအိၣ်ဆးနီတဖျၢၣ် အိၣ်ဖဲသုးရ့ၣ်ခိၣ်အပတီၢ်သ့ၣ်တဖၣ်န့ၣ် ပမ့ၢ်မၤလၢအဂ့ၤကတၢၢ်န့ၣ်န့ၣ် အတမ့ၢ်တၢ်ကိၢ်တၢ်ဂီၤလၢပဂီၢ်ဘၣ်. တၢ်လီၤနံၤဆဲန့ၣ်န့ၣ် မ့ၢ်တၢ်လီၢ်လံၤလၢပဂီၢ်လီၤ. ဘၣ်မနုၤလဲၣ်န့ၣ် ပကတဲလဲၣ်န့ၣ် လၢ KRC ဒီး KNU ဖံးလီၤဖးလၢန့ၣ် ဟဲထၢၣ်သးမှံက့ၤလီၤခါန့ၣ် က့ၤတၢ်ကရၢခိၣ် က့ၤဒီးသုးခိၣ်လ့ထ့ၣ်မတၤ နအတလီၤပှီၢ်ဘၣ် တၢ်ပၢၢ်ဆၢန့ၣ် 70 ဘျဲၣ်လံ. ခီဖျိလၢပကမျၢၢ်အဲၣ်ဘၣ်ပှၤ, ခီဖျိလၢ ကတဲလဲၣ် ခီဖျိလၢပကမျၢၢ်အဲၣ်ဘၣ်ပှၤ, ခီဖျိလၢပကမျၢၢ်အဲၣ်ဘၣ်ပှၤ, ခီဖျိလၢ ပကတဲလဲၣ် ပသိၣ်ဒူသိၣ်မှံသ့ၣ်တဖၣ်အိၣ်ဒီးတၢ်သိၣ်တီသးရၤဒီးတၢ်ထံၣ်အတီကွၢ်ပှၤလီၤ. ခဲအံၤန့ၣ် တၢ်ကရၢကရိတနီၤနီၤ ကွၢ်ကီမ့ၢ်ထံ, ဘၣ်သ့ၣ်ကအိၣ်ထီၣ်ဖဲ အနံၣ် 10 ဘျဲၣ် 20 ယါန့ၣ် ဘီန့ၣ် မၤသးလီၤမုၢ်လီၤဖးယါန့ၣ်ဒီဒူၣ်, KNU န့ၣ် ဒ်လဲၣ်ဒ်လဲၣ်ဂ့ၤ တၢ်တိာ်အီၤလၢ ပကတဲလၢမဟါကိၣ်န့ၣ် ယတဲလံ လီၤဖးလၢ KNU ဖံးမ့ၢ်ဂ့ၤ KRC မ့ၢ်ဂ့ၤ လၢအဝဲန့ၣ်န့ၣ် မၤနၢၤပျီမ့ၢ်ဂ့ၤ လီၢ်ခံန့ၣ် လီၤဖးဒီဒူၣ် ဘၣ်ဆၣ်န့ၣ် KNU ခဲအံၤန့ၣ် အဝဲန့ၣ်န့ၣ် မ့ၢ်ဒၣ်နီၣ်ဂံၢ်တၢလၢ ထံရူၢ်ကီၢ်သဲးမ့ၢ်ဂ့ၤ လၢဒုးယၤ KNLA လီၤ. ဒ်လဲၣ်လီၤန့ၣ် ပသးတဆံးပသးတဟးဂီၤဘၣ် ထဲတမံၤန့ၣ် ကမျၢၢ်ဒီး ပဝဲ ပှၤမၤတၢ်ဖိဒီးကမျၢၢ်သ့ၣ်တဖၣ်န့ၣ် ကဘၣ်ဖီၣ်လိာ်စုဃံးဃီၣ်ဒီး ပကဘၣ်လဲၤဆူမဲာ်ညါလီၤ. မ့မ့ၢ်လီၤလၢပဟးကနၣ်တၢ် တဘျီတခီၣ်ဒီး ပကတဲပှၤအံၣ်နီလီၤဒီး ပယူၢ်လၢလီၤဖျးတၢ်ကန့ၣ်ဟီဒီး ကဲအီၤပတၢ်ကမၣ်မး. အဃိသတးန့ၣ် ပကဲကမျၢၢ်မ့ၢ်ဂ့ၤ ခိၣ်နၢ်မ့ၢ်ဂ့ၤ ပကဘၣ်ပာ်သးကျၢၤမံဆူဒ်န့ၣ်တခါ ဒီးဆူမဲာ်ညါတထံၣ်န့ၣ် တၢ်လၢယအဲၣ်ဒိးတဲဟီန့ၣ် ဒ်သိးနတဲကိးန့ၣ် ပကမၤကကဲထီၣ်သုးမုၢ်ဒိၣ်တဖုဃီန့ၣ် မ့ၢ်ဒၣ်တၢ်ထိၣ်ဂၢၢ်ထၢၣ်ဝဲ ယတအဲၣ်ဒိးကဲထီၣ်ဘၣ်န့ၣ် ယၤလၢယလီၢ်န့ၣ် ယမၤတၢ်ကသ့မနုၤလဲၣ်. ယၤလၢယလီၢ်န့ၣ် ယကကတီၤကသးသ့တၢ်မနုၤလဲၣ်. ယၤလၢယလီၢ်န့ၣ် ယကမၤတၢ်မနုၤလဲၣ်. အဝဲန့ၣ်န့ၣ် အတမ့ၢ်တၢ်ကီဘၣ်. အဃိသတးန့ၣ်န့ၣ် ယဆၢဂ့ၤဆၢဝါယပုၢ်ဝဲၢ်သ့ၣ်တဖၣ်ခဲလၢာ်, ဒီးဒ်သိးအဝဲဒၣ်ပတဲခီၣ်ထံးကိၣ်န့ၣ် တၢ်ကူၣ်ဘၣ်ကူၣ်သ့တအိၣ်ဘၣ်အဃိသတးန့ၣ် တၢ်ထံၣ်ဖုၣ်ထံၣ်ဖုၣ်ထီလိာ်သးန့ၣ် လၢသုတဖံးထံၣ်ဖုၣ်ထီန့ၣ် ပကမၤဒ်လဲၣ် မူတအိၣ်လၢနၤဒီးပှၤ နီၣ်ဂံၢ်တၢထံၣ်, နီၣ်ဂံၢ်ခံထံၣ်တထံၣ်န့ၣ် သုးမုၢ်ဒိၣ်လၢကီၢ်ပယီၤပူၤန့ၣ် သုတအိၣ်လၢၤတဖုဃီအဂီၢ် ကီၢ်သူလ့ၤသုးမုၢ်ဒိၣ်ကအိၣ်ဝဲဆိတဖျၢၣ်အဂီၢ်န့ၣ် နၤဒီးပှၤကမျၢၢ်လၢနလီၢ်တၢ်လၢနလီၢ်န့ၣ် ပကဘၣ်မၤတၢ်မနုၤလဲၣ်န့ၣ် အဝဲန့ၣ် မူဒါအိၣ်လၢနၤဒီးပှၤလီၤ. မ့မ့ၢ်လၢပမ့ၢ် တၢခံသၢဒီး ပသးထီၣ်လၢလၢၢ်, ဒီးပသးထီၣ်လၢယုၢ်ဒီးပလဲၤဒွဲၣ်လၢပဘုဖီ, ပသးထီၣ်လၢ ခါဝဲန့ၣ်ဒီး ပသးထီၣ်လၢပယီၤဒီးပလဲၤတဲဆါလၢပခိၣ် နခီမညီတအိၣ်ဘၣ်. တၢ်ဆဲန့ၣ်န့ၣ် ပတဲဘၣ်အီၤအါလံ, ယၤန့ၣ်ယထီဒါဘၣ်တၢ်အါလံ အခီပညီတအိၣ်ဘၣ်. ခဲဒ်န့ၣ် အိၣ်ဃူအိၣ်ဖိးက့ၤဒီးမၤသကိးတၢ်, တၢ်လၢတၢ်ဃူတၢ်ဖိးန့ၣ် မ့ၢ်တၢ်လၢကီဒိၣ်မးလီၤ. မ့ၢ်ပတဲဆါတၢ်ဒီးပမၤလီၤမုၢ်လီၤဖးတၢ်န့ၣ် အညီလီၤမးနီၤ. အဝဲန့ၣ်လၢတနံၤညါအံၤယတဲဒ်န့ၣ်လီၤ. အဃိသတးဒီးဆၢဂ့ၤဆၢဝါပုၢ်ဝဲၢ်သ့ၣ်တဖၣ်မးနီၤ, ဝံသးစူၤလီၤဝဲ သုတဆိၣ်တၢ်ထုတၢ်မးနီၤ. မ့မ့ၢ်ယၤန့ၣ် ယတဆိၣ်တၢ်ထု အခီပညီ ပတဲနၢ်ဟူလိာ်ပသးကွၢ်န့ၣ်မး တၢ်ဘျုးလီၤ.